လၢအဂ့ၤ ဒီးပှၤလၢအဂ့ၤ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ်, အဝဲအံၤမ့ၢ်ဝဲဒၣ်တၢ်ကစီၣ်ခံခါတခါလၢတၢ်တဂီၤညါအံၤ, တၢ်ကစီၣ်တခါအံၤန့ၣ် ယဟံးန့ၢ်ဝဲဒၣ်လၢ နဲၣ်နၢ်အတၢ်ကစီၣ်, အဝဲကွဲးလီၤ တၢ်ကစီၣ်ခိၣ်တီတဲဝဲဒၣ် เป็นการกระทำเยี่ยงวีรบุรุษ คิมจองอึนเชิดชูทหารกดระเบิดพลีชีพในยูเครน အဝဲန့ၣ်မ့ၢ်တၢ်ကစီၣ်အခိၣ်တီ, အဝဲ คิมจองอึน န့ၣ် ပတြၢၤဝဲဒၣ် အပှၤသုးဖိလၢအလဲၤဒုးစၢၤဝဲဒၣ် Russia အတၢ်သ့ၣ်တဖၣ်န့ၣ်, အပှၤသုးဖိလၢမၤထုးပိသံကွံာ်အသးသ့ၣ်တဖၣ်န့ၣ်, တဲဝဲဒၣ်ပှၤသ့ၣ်တဖၣ်န့ၣ် မ့ၢ်ဝဲဒၣ်မၤထူရၤစဲးနီန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 2/5/2026 ဖဲဂီၤခီ 7 နၣ်ရံၣ် 44 ပနံးန့ၣ်လီၤ. အဝဲန့ၣ်ဒီး မ့ၢ်ဝဲဒၣ် North Korea အသုးလၢအလဲၤဒုးစၢၤဝဲဒၣ် Ukraine ဝံသးစူၤ အလဲၤဒုးစၢၤဝဲဒၣ် Russia အတၢ်သ့ၣ်တဖၣ် လၢတူၢ်သံမၤသံလီၤကွံာ်အကစၢ်သးသ့ၣ်တဖၣ်န့ၣ် คิมจองอึน ပတြၢၤဝဲ တဲဝဲဒၣ်လၢမ့ၢ်မၤထူရၤလီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ, တၢ်ကစီၣ်တခါအံၤန့ၣ် အဝဲ ကဲထီၣ်သးလၢလါထီၣ် 29 သီ 4 2026 လၢအပူၤကွံာ်လံ. ထံဂုၤကီၢ်ဂၤတၢ်ကစီၣ်လၢအမ့ၢ်ဝဲဒၣ် BBC န့ၣ်ဒီး အဝဲပာ်ဖျါထီၣ်ဝဲဒၣ် คิมจองอึน အတၢ်ကတိၤ, အဝဲတဲဝဲဒၣ်ကကအံၤ รายงานคำกล่าวของคิมจองอึนถึงการตัดสินใจของทหารเกาหลีเหนือที่เลือกการทำลายชีวิตตัวเองด้วยการกดระเบิดสังหารอย่างที่ไม่มีความลังเลใจ เพื่อปกป้องเกียรติยศที่ยิ่งใหญ่ของตัวเอง ถือเป็นการกระทำเยี่ยงวีรบุรุษ အဝဲ BBC အတၢ်ကစီၣ်န့ၣ် တဲဝဲဒၣ် คิมจองอึน အဝဲပာ်ဖျါထီၣ်ဝဲဘၣ်ဃးဒီး အသုးလၢအလဲၤဒုးစၢၤ Russia တၢ်သ့ၣ်တဖၣ် တဲဝဲဒၣ်သုးဖိသ့ၣ်တဖၣ်အံၤ ပကတဲတ့ၢ်မးလၢ တုၤမ့ၢ်လၢဒုးတၢ်ဘျီန့ၣ်ဒီး အဝဲလီၤကတၢၢ်, လီၤကတၢၢ်ဘျီန့ၣ်ဒုး Ukraine ကဟဲဖီၣ်လီၤ. အဃိသတးဒီးန့ၣ်ဒီး ပှၤသ့ၣ်တဖၣ်န့ၣ် ထုးထီၣ်ဝဲဒၣ်မ့ၣ်ပိၢ်မၤသံလီၤကွံာ်အကစၢ်သး, တဲဝဲဒၣ်တၢ်မၤသံလီၤကစၢ်သးလၢတအိၣ်ဒီးတၢ်သူၣ်ဒ့ဒီသးဒ့ဒီဘၣ်သ့ၣ်တဖၣ်အံၤန့ၣ် မ့ၢ်ဝဲဒၣ်တၢ်ပၢၤဃာ် နီၢ်ကစၢ်ဒၣ်ဝဲမံၤလၤသၣ်ကပီၤ, အဃိသတးဒီးပှၤသ့ၣ်တဖၣ်အံၤန့ၣ် မ့ၢ်ဝဲဒၣ်မၤထူရၤန့ၣ်လီၤ. တၢ်လဲၤသံလၢ ပှၤဂၤအဃိဒီး မၤထူရၤဖဲလဲၣ်တကွဲးလၢသ့ၣ်ညါဘၣ်. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်ဒီး လၢအဝဲ South Korea ဃီန့ၣ် တယာ်ဝဲဒၣ်ကကအံၤ တဲဝဲဒၣ် ประมาณการจำนวนทหารเกาหลีเหนือที่สู้รบในยูเครนมีอย่างน้อย 15,000 นาย ด้วยภารกิจยึดครองพื้นที่ฝั่งตะวันตกของเมืองเคิร์สก์ အဝဲ South Korea အတၢ်ကစီၣ်န့ၣ် အဝဲပာ်ဖျါထီၣ်ဝဲဒၣ် တယာ်ဝဲဒၣ်မး လၢ North Korea အသုးန့ၣ် ကလဲၤဒုးစၢၤဝဲဒၣ် Russia တၢ်န့ၣ် ကအိၣ်ဝဲဒၣ်ဂၤ 15,000 လၢတၢ်လီၢ်လၢ Kursk တၢ်လီၢ်တခါဃီလၢ Ukraine န့ၣ် နုာ်လီၤပၢဝဲဒၣ် Russia အတၢ်န့ၣ် ဝံၤဘျီန့ၣ်ဒီး တဲဝဲဒၣ် คาดการณ์ว่ามีทหารเกาหลีเหนือเสียชีวิตจากการสู้รบในยูเครนแล้ว 6,000 นาย တယာ်စ့ၢ်ကီးဝဲဒၣ်လၢတဲဝဲ North Korea အသုးန့ၣ် ကသံဝဲဒၣ်လၢတၢ်လဲၤဒုးစၢၤဝဲ Russia အတၢ်အံၤန့ၣ် ကအိၣ်ဝဲဒၣ်ဂၤ 6,000 လံ တဲဝဲ แต่ไม่เคยยืนยันตัวเลขดังกล่าวจากทั้งเกาหลีเหนือและรัสเซีย ဘၣ်ဆၣ်နာ်က့တဲဝဲဒၣ် ပှၤသံအနီၣ်ဂံၢ်နီၣ်ဒွးလီၤတံၢ်လီၤဆဲးခီန့ၣ် North Korea မ့ၢ်ဂ့ၤ Russia မ့ၢ်ဂ့ၤ တပာ်ဖျါထီၣ်ဝဲဒၣ်ဘၣ်န့ၣ်လီၤ. ယဆိကမိၣ်သးလၢအတသ့ၣ်ညါဝဲဒၣ်အနီၣ်ဂံၢ်လီၤတံၢ်လီၤဆဲးဘၣ်ခီ, ဒီးမ့ၢ်အတၢ်သံပှဲၤဂၤလဲၣ် အိၣ်တ့ၢ်ပှဲၤဂၤလဲၣ်, တနီၤနီၤဘၣ်မ့ၣ်ပိၢ်လီၤမုၢ်လီၤဘျ့းလၢပှၤဖီၣ်ချုးဒီးအိၣ်တနီၤ, တၢ်ကစီၣ်န့ၣ်ကွဲးဝဲဆူမဲာ်ညါ တဲဝဲ หน่วยข่าวกรองและบุคคลที่เคยแปรพักตร์ตั้งข้อสังเกตถึงการสั่งการจากรัฐบาลเกาหลีเหนือ ให้ทหารเกาหลีเหนือเลือกการสังหารตัวเองมากกว่าการถูกจับกุมโดยยูเครน တၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ် တဲဝဲဒၣ်လၢ North Korea အဘံၣ်ဘၢ ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် အဝဲဟ့ၣ်လီၤဝဲဒၣ် North Korea အသုး လၢအလဲၤဒုးစၢၤ Russia တၢ်သ့ၣ်တဖၣ်န့ၣ် တဲဝဲဒၣ်လၢသုမ့ၢ်လီၤကတၢၢ်ဘၣ်ဖုး လၢတၢ်ဒုးပူၤ ပှၤကဖီၣ် Ukraine မ့ၢ်ကဖီၣ်မူဒံးသုန့ၣ် သုတဘၣ်တူၢ်ဒိးဖီၣ်သုသးဘၣ်. ဘၣ်ဆၣ်သနာ်က့ သုဘၣ်မၤသံလီၤကွံာ်သုကစၢ်သးန့ၣ်လီၤ. အဝဲန့ၣ်တၢ်ကလုၢ်လီၤကၢ်န့ၣ်လီၤ. ယဆိကမိၣ်သးလၢ အသုဝဲသ့ၣ်တဖၣ်န့ၣ် တအဲၣ်ဒိး ဟ့ၣ်ဝဲဒၣ်လၢ Ukraine ကသ့ၣ်ညါ North Korea အတၢ်ဟူးတၢ်ဂဲၤ အတၢ်ကူၣ်ထီၣ်ဖးလီၤဘၣ်အဃိန့ၣ်ဒီး ဘၣ်မၤသံလီၤကွံာ်ကစၢ်သးလီၤ. တဲဝဲဒၣ်တူၢ်သံန့ၣ် ဂ့ၤန့ၢ်ဒံး ကဘၣ်ဒိးဖီၣ်သးလၢ Ukraine အစုပူၤန့ၣ်လီၤ. ဝံၤဘျီန့ၣ် တၢ်ကစီၣ်ကွဲးဝဲဒၣ် တဲဝဲ การเสียสละตัวเอง ไม่ได้คาดหวังใดๆ ในเรื่องของเงินชดเชย การอุทิศตัวเองไม่ได้คาดหวังรางวัลใดๆ ตอบแทน นี่คือคำนิยามในเรื่องความจงรักภักดีอย่างสูงต่อกองทัพของเรา အဝဲ တဲဃာ်ဝဲဒၣ် ဟ့ၣ်ဂံၢ်ဟ့ၣ်ဘါဃာ်ဝဲဒၣ် အပှၤသုးဖိသ့ၣ်တဖၣ် ကကးအံၤ တဲဝဲဒၣ်တၢ်ဟ့ၣ်လီၤကွံာ်သးသမူ လၢတအိၣ်ဒီးတၢ်မုၢ်လၢ်တိာ်ပာ် လၢတအိၣ်ဒီးတၢ်ကွၢ်ကျိၣ်မဲာ်စ့မဲာ်ဘါ ဝံၤဘျီန့ၣ်ဒီး လၢတအိၣ်စ့ၢ်ကီးဒီးတၢ်မုၢ်လၢ်လၢခိၣ်ဖးလါဆိနီတမံၤဘၣ်. အဝဲအံၤန့ၣ် တဲဝဲဒၣ် မ့ၢ်တၢ်အဲၣ်ဒီးတၢ်တီဒီးသုးမုၢ်ဒိၣ်အဒိၣ်ကတၢၢ်န့ၣ်လီၤ. အဝဲန့ၣ် North Korea ကသိၣ်လိဃာ် အပှၤသုးဖိသ့ၣ်တဖၣ် ကန့ၣ်ကိးနီၢ်ဂၤဒဲးလီၤ. သုကဘၣ်တိသံဃာ်တၢ်ကတိၤတထံၣ်အံၤလီၤ တဲဝဲဒၣ်. တမံၤဂ့ၤ တလါဂ့ၤ တၢ်လၢအရ့ဒိၣ်ကတၢၢ်န့ၣ်ဒုး သုကဘၣ်တူၢ်သံသုသးလီၤ. ဒိးဖီၣ်သုသးနီတဂၤတဂ့ၤ. အပှၤအၢသီဒိၣ်မးလီၤ တၢ်တခါအံၤန့ၣ် တဲဝဲဒၣ်လၢတၢ်တူၢ်သံသးလၢတမုၢ်လၢ်ကွၢ်စိ ကျိၣ်စ့သ့ၣ်တဖၣ်ဘၣ်. အခီပညီန့ၣ် အဲၣ်ဒိးစံးဝဲဒၣ်လၢ သုတၢ်မၤသံလီၤသုသးအံၤန့ၣ် သုတဘၣ်လိၣ်မုၢ်လၢ်လၢကဒိးန့ၢ်ဘၣ်ကျိၣ်စ့ လၢပှၤကမၤစၢၤက့ၤသုဒူၣ်ဖိထၢဖိဘၣ် ဒီးမ့ၢ်တၢ်အဲၣ်ထံအဲၣ်ကီၢ်စဲးနီၤလီၤ. အပတီၢ်တုၤလၢန့ၣ်ညါ တၢ်ကစီၣ်ကွဲးဝဲဒၣ် တဲဝဲ สำนักข่าว KCNA รายงานคำกล่าวของคิมจองอึน ในพิธีไว้อาลัยต่อทหารเกาหลีเหนือที่เสียชีวิตจากการทำหน้าที่ในยูเครน တၢ်ကတိၤတခါအံၤန့ၣ် မ့ၢ်ဝဲဒၣ် အဝဲ Kim Jong Un အတၢ်ကတိၤ ဖဲ ပှၤလၢအပာ်ဖျါတၢ်န့ၣ်ဒီး မ့ၢ်ဝဲဒၣ် KCNA အဝဲ အတၢ်ကစီၣ်သန့ တၢ်ကတိၤတခါအံၤန့ၣ် အဝဲကတိၤဝဲဒၣ်ဖဲလၢ အဝဲလဲၤပာ်ဖျါထီၣ်ဝဲဒၣ်တၢ်သးအုး ဒီး North Korea အသုးလၢအသံဝဲဒၣ် လၢတၢ်လဲၤဒုးဝဲဒၣ် Ukraine သ့ၣ်တဖၣ်န့ၣ်လီၤ. ဝံၤဘျီန့ၣ်ဒီး ကွဲးဝဲဒၣ်ဆူမဲာ်ညါ တဲဝဲ BBC รายงานในช่วงต้นปีที่ผ่านมาว่า สำนักข่าว MBC ของเกาหลีใต้ รายงานการให้สัมภาษณ์ของทหารเกาหลีเหนือสองคนที่ถูกจับเป็นเชลยในยูเครน กล่าวแสดงความเสียใจที่ถูกจับเป็นเชลย ไม่ได้เสียสละชีวิตตัวเองในการต่อสู้เช่นเดียวกับทหารเกาหลีเหนืออื่นๆ BBC အတၢ်ကစီၣ်ပာ်ဖျါဝဲဒၣ်ကကအံၤ ဖဲနံၣ်စးထီၣ်ဖဲအပူၤကွံာ်န့ၣ် အဝဲ South Korea အတၢ်ကစီၣ်သန့တခါ အမံၤလၢ MBC အဝဲပာ်ဖျါထီၣ်ဝဲဒၣ် North Korea အသုးခံဂၤ လၢ Ukraine ဖီၣ်တမူချုးအီၤလၢတၢ်ဒုးအပူၤ ပှၤခံဂၤအံၤန့ၣ် အဝဲပာ်ဖျါထီၣ်ဝဲဒၣ်ကကအံၤ တဲဝဲဒၣ်ပသးဘၣ်ဒိဒိၣ်မး ပသးဘၣ်ဒိဒိၣ်မးလၢပတမၤသံလီၤပနီၢ်ကစၢ်သး ဖဲတချုးပှၤဖီၣ်ပှၤအဆၢကတီၢ်ခါဘၣ်န့ၣ်လီၤ. အခီပညီန့ၣ် အသုဝဲသ့ၣ်တဖၣ် သးဘၣ်ဒိဒိၣ်မး လၢတကဲထီၣ်ဘၣ်မၤထူရၤလၢတၢ်ဒုးပူၤဘၣ်. အဲၣ်ဒိးလိၣ်ဝဲလၢပှၤတဂၤ မ့ၢ်ဘၣ်သးကဲမၤထူရၤကဲန့ၣ် နနီၤလီၤမ့ၣ်ပိၢ်ဂၤဖျၢၣ်ဖျၢၣ် မၢကမၢထီၣ်န့ၣ်ဒီး နကဲဘၣ်မၤထူရၤတပျၢ်ဃီလဲၣ်. တကိးကီဝဲသ့ဧါ ပှၤတဂၤ မ့ၣ်ပိၢ်တဂၤတဖျၢၣ်လီၤ ဟ့ၣ်လီၤကွံာ်အီၤတၢ်တၢ် ဝံၤဘျီန့ၣ်ဒီး လၢကတၢၢ်တၢ်ကစီၣ်ကွဲးက့ၤဝဲ တဲဝဲဒၣ် ผู้นำสูงสุดเกาหลีเหนือยังได้กล่าวถึงทหารเกาหลีเหนือที่ล้มลงในแนวหน้าของการต่อสู้ และผู้ที่ไม่สามารถทำหน้าที่ทหารในการสละชีพของตัวเอง จากคำสั่งที่ได้รับ ผู้ซึ่งได้รับความเจ็บปวดรวดร้าวทรมาน จากการสู้รบจากกระสุนปืน คนเหล่านั้นก็สามารถถูกเรียกได้ว่าเป็นนักรบผู้ซื่อสัตย์และผู้รักชาติของพรรคเช่นกัน တၢ်ကစီၣ်န့ၣ် အဝဲကွဲးက့ၤကဒီးဝဲဒၣ်ကက တဲဝဲဒၣ် အဝဲ Kim Jong Un လၢအမ့ၢ်ဝဲ North Korea အကီၢ်ခိၣ်န့ၣ် အဝဲတဲဝဲဒၣ်ကကအံၤ တဲဝဲဒၣ် South Korea အဝံသးစူၤ North Korea အသုးလၢလီၤကွံာ်ဝဲဒၣ်လၢတၢ်ဒုးလၢတၢ်မဲာ်ညါသ့ၣ်တဖၣ် ဝံၤဘျီန့ၣ်ဒီး ပှၤလၢအ ဒီးပှၤလၢအမၤသံလီၤအနီၢ်ကစၢ်သးတချုးဘၣ်သ့ၣ်တဖၣ်န့ၣ်, အခီပညီန့ၣ် ပှၤလၢမၤသံလီၤနီၢ်ကစၢ်တချုးဘၣ်သ့ၣ်တဖၣ်န့ၣ်ဒီး မ့ၢ်ကဟဲသးခီဖျိလၢစုတူာ်ခီၣ်ကါလၢတၢ်ဒုးပူၤကန့ၣ်ဃီဧါ, တဲဝဲဒၣ်ပှၤသ့ၣ်တဖၣ်အံၤန့ၣ်ဒီး ဘၣ်တူၢ်ဝဲဒၣ်နီၢ်ခိ အတၢ်နးတၢ်ဖှီၣ် တၢ်ဆူးတၢ်ဆါန့ၣ် လၢတၢ်ဒုးပူၤ ဒီးဒုၣ်ဒါအကျိချံလၢဘၣ်အီၤသ့ၣ်တဖၣ်န့ၣ်ဒီး ပှၤသ့ၣ်တဖၣ်န့ၣ် တလီၤဆီဒီးမၤထူရၤစ့ၢ်ကီးဘၣ် တဲဝဲဒၣ်ကန့ၣ်, တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ဒီးမၤတဘၣ်ဘၣ် ထံကီၢ်ခိၣ်နၢ်အါဂၤဒီးအါမျိုးလီၤ. အအံၤတဂၤဒီးအပျုၤကးတမျိုးက့ၤ ပှၤသုးဖိန့ၣ် ကဘၣ်မၤသံလိာ်သးလီၤ တဲဝဲဒၣ်တဘၣ်ဒိဖီၣ်လိာ်သးဘၣ်. အဝဲန့ၣ်ဒီးမ့ၢ်ဝဲဒၣ်နဲဝဒၣ် အတၢ်ကစီၣ်ပာ်ဖျါထီၣ်ဃာ်ဝဲဒၣ်လၢ Kim Jong Un အတၢ်ကတိၤန့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိသ့ၣ်တဖၣ်ထဲအံၤလီၤ. တၢ်ဘျုး.